ဟါ, နံၤလၢအဂ့ၤကိးဂၤဒဲးလီၤ. ဖိမုၣ်အမံၤန့ၣ် နီၢ်ဆိနီနီလီၤ. ဖိမုၣ်အမံၤန့ၣ် နီၢ်ဘျုးဝါဖီလီၤ. အိၣ်တၢ်သနၢၣ်အတၢ်ရဲၣ်တၢ်ကျဲၤတခါအံၤ ဖိမုၣ်ကရူၢ်လံာ်စီဆှံတဆၢန့ၣ်လီၤ. လူၤကၣ်အဆၢဒိၣ် 19 အဆၢဖိ 5, 6, ဒီးတုၤယ့ၣ်ၡူးလဲၤတုၤအလီၢ်ဖဲန့ၣ်ဒီး, ကွၢ်ထီၣ်ဒီးထံၣ်အီၤ, ဒီးစံးဘၣ်အီၤ, စီၤစၤဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆ့ၣ်အံၤ ယဘၣ်အိၣ်ကတီၤလၢနဟံၣ်ပူၤလီၤ. ဒီးယူၢ်လီၤချ့ချ့, ဒီးတူၢ်လိာ်အီၤလၢအသူၣ်ခုသးခုလီၤ. အဘၣ်ထွဲဒီးလံာ်စီဆှံတဆၢအံၤန့ၣ် သရၣ်မုၣ်အ့စထၢၣ်စ့ကတဲပၠးတၢ်တဲဖိတခါအံၤလီၤ. အိၣ်ခိးကွၢ်လၢ်ဒီးကနၣ်တက့ၢ်. နံၤလၢအဂ့ၤဖိမုၣ်ဖိခွါသ့ၣ်, တနွံညါအံၤန့ၣ် ပက တချုးလၢပလဲၤဒံးလၢပတၢ်မၤလိအဆၢကတီၢ်ဒံးဘၣ်ဒီး ပကအိးထီၣ်တၢ်ဘါန့ၣ်လီၤ. ဒီးဃ့ဘါထုကဖၣ်, ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, စံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး, နအဲၣ်ပှၤ နဆိၣ်ဂ့ၤပှၤ ဒီးနဆှၢခီဖျိန့ၢ်ပှၤလၢ တနွံဘၣ်တနွံ ပလဲၤခီဖျိဘၣ်ဝဲ ပပှဲၤဒီးကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီးတၢ်ဘူၣ်ဒီးမၤလီၤ. တနွံညါအံၤစ့ၢ်ကီး တချုးလၢပလဲၤဒံးလၢပတၢ်မၤလိအဆၢကတီၢ်ဒံးဘၣ်ဒီး ပကွဲမုာ်ကစၢ်သးဘိလၢကဟဲအိၣ်လီၤအိၣ်ဒီးပှၤ လၢတၢ်မၤလိတကတီၢ်ညါအံၤအခီၣ်ထံးအခၢၣ်သးကတၢၢ်ကလဲၤသးဂ့ၤဘၣ်ဘၣ် ဆိၣ်ဂ့ၤက့ၤ ပဖိမုၣ်ဖိခွါသ့ၣ်တဖၣ်လၢအဒိကနၣ်တၢ်ကိးဒံးနီၢ်ဂၤဒဲးမ့ၢ်ဂ့ၤ, ယနီၢ်ကစၢ်ဒၣ်ယဲတၢ်လၢယကဟ့ၣ်ခီဟ့ၣ်နီၤသ့ၣ်တဖၣ်မ့ၢ်ဂ့ၤ အိၣ်ဒီးယၤလဲၤဃုာ်တၢ်ဒီးဆိၣ်ဂ့ၤက့ၤယၤန့ၣ်တက့ၢ်. ပကဟ့ၣ်တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဒ်တၢ်ဘၣ်ကစၢ်သး ထဲလၢနဖိခွါသးဘိယ့ၣ်ၡူးခရံာ်မ့ၢ်ဒီးတၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ဖိမုၣ်ဖိခွါသ့ၣ် တနွံညါအံၤန့ၣ် ပကမၤလိသကိး လံာ်စီဆှံအဂ့ၢ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 န့ၣ်လီၤ. လံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 န့ၣ်လီၤ. တၢ်တဲဖိအခိၣ်တီန့ၣ်မ့ၢ်ဝဲဒၣ် စီၤစၤဃဲအပူၤန့ၣ်လီၤ. တၢ်စံးဝဲဒၣ်တဘျီနီၤ, ပှၤအိၣ်ဝဲဒၣ်တဂၤနီၤ, ပှၤအိၣ်ဝဲဒၣ်တဂၤန့ၣ်နီၤ အဝဲအမံၤမ့ၢ်ဝဲဒၣ်လၢစီၤစၤဃဲ, အဝဲ စီၤစၤဃဲန့ၣ် မ့ၢ်ပှၤလၢအခီၣ်ဒ့ဖုၣ် ဒီးတကးဒံးဘၣ် ပှၤအါဒံအါဂၤန့ၣ်နီၤ လၢပှၤအိၣ်ဖဲသ့ၣ်တဖၣ်အကျါန့ၣ်နီၤ အဝဲမ့ၢ်ပှၤလၢအခီၣ်ဖုၣ်တဂၤန့ၣ်လီၤ. စီၤစၤဃဲန့ၣ်နီၤ အဝဲန့ၣ်နီၤ တနံၤတနံၤန့ၣ် အဝဲဆိကမိၣ်ဒၣ်လၢကဘၣ်ဟးဃ့တၢ်အခိသွဲလၢပှၤအိၣ်လီၤ. ဒီးအဝဲဟးဃ့တၢ်ခိတၢ်သွဲလၢပှၤအိၣ်တကး အဃိသတးဒီး အဝဲန့ၣ်မ့ၢ်ပှၤထူးပှၤတီၤ ပှၤကျိၣ်အိၣ်စ့အိၣ်တဂၤန့ၣ်လီၤ. ဒီးပကထံၣ်ဘၣ်လၢအဝဲန့ၣ်နီၤ လၢတနံၤတနံၤန့ၣ်နီၤ အဝဲဆိကမိၣ်ဒၣ်လၢကဘၣ်ဟးဃ့တၢ်လၢတၢ်ပှၤအိၣ်အဃိသတးဒီး တနံၤန့ၣ်နီၤ အဝဲဆိကမိၣ်ဝဲဒၣ်လီၤ. ဆိကမိၣ်တၢ်အဆၢကတီၢ်န့ၣ်နီၤ နၢ်ဟူဝဲဒၣ်လီၤ ကစၢ်ယ့ၣ်ၡူးခရံာ်ကဟဲဝဲဒၣ်လၢအဝဲသ့ၣ်အဝ့ၢ် အဝဲသ့ၣ်အဝ့ၢ်လၢအမ့ၢ်ဝ့ၢ်ယရံၤဃိန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ နၢ်ဟူဝဲဒၣ်လၢ ကစၢ်ယ့ၣ်ၡူးခရံာ်ကဟဲဝဲအဃိသတးဒီး အဝဲလဲၤဒ်သိးကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်အိၣ်ဒီဒူၣ်ညါနီၤ, ဒီးပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် အနီၣ်ထီ, ဒီးအဝဲ စီၤစၤဃဲန့ၣ် မ့ၢ်ပှၤတဂၤလၢအနီၣ်ဖုၣ်အဃိသတးဒီး တထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်နီၤ, တိဝဲဒၣ်လီၤ. ဒ်သိးကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် တိဝဲဒၣ်ပှၤသ့ၣ်တဖၣ်န့ၣ် တိဝဲတပၢၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ ကွၢ်ဝဲဒၣ်လၢတၢ်ကပၤ ဒီးထံၣ်ဝဲဒၣ်လၢ သိဝံၣ်ဒၢတထူၣ်နီၤ, သ့ၣ်တထူၣ်လၢအမ့ၢ်ဝဲဒၣ်သိဝံၣ်ဒၢန့ၣ် ဖဲန့ၣ်အဆၢကတီၢ်န့ၣ်နီၤ စီၤစၤဃဲန့ၣ်နီၤ လဲၤဃ့ၢ်ဝဲဒၣ်လၢ သ့ၣ်တထူၣ်န့ၣ်အခီၣ်ထံး တဘျီဃီန့ၣ်နီၤ လဲၤထီၣ်ဝဲဒၣ်လၢသ့ၣ်ခံနီၤ ဒီးလဲၤထီၣ်လၢသ့ၣ်ခံဖဲန့ၣ်အဆၢကတီၢ်န့ၣ် ကွၢ်လီၤတၢ် ဒီးထံၣ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲဟးစံၣ်တဲၤတဲလီၤတၢ် ဒီးပှၤဂီၢ်မုၢ်သ့ၣ်တဖၣ်အိၣ်အါမးလၢအခီၣ်ထံး, ဒီးဖဲန့ၣ်တဘျီဃီန့ၣ်နီၤ ကစၢ်ယ့ၣ်ၡူးခရံာ်န့ၣ်နီၤ ဟးစံၣ်တဲၤတဲလီၤတၢ်တဆီဘၣ်တဆီ တဆီဘၣ်တဆီ, ဖဲန့ၣ်ဆၢကတီၢ်န့ၣ် ဟဲတုၤဝဲဒၣ်လၢသိဝံၣ်ဒၢတထူၣ်န့ၣ်အခီၣ်ထံး, ဒီးကွၢ်ထီၣ်ဝဲဒၣ်ဆူသ့ၣ်ခံ, ဒီးဖဲန့ၣ်ထံၣ်ဝဲဒၣ်စီၤစၤဃဲအိၣ်လၢသ့ၣ်ခံတဘျီဃီန့ၣ်နီၤ ကစၢ်ယ့ၣ်ၡူးခရံာ်န့ၣ်နီၤ ကိးဝဲဒၣ်စီၤစၤဃဲလၢ ဟဲက့ၤလီၤချ့ချ့နီၤ. ဖဲန့ၣ်ဆၢကတီၢ်န့ၣ်နီၤ စီၤစၤဃဲန့ၣ်နီၤ အဝဲ မ့ၢ်ပှၤတဂၤလၢ အဃ့သွဲ မ့ၢ်ပှၤတဂၤအထူးအတီၤဒီးပှၤကွၢ်အီၤတလိၤအဃိသတးန့ၣ် အဝဲန့ၣ်နီၤ ပှၤတကိးအီၤဘၣ်. ဖဲန့ၣ်ဆၢကတီၢ်န့ၣ် ထံၣ်ဝဲလၢကစၢ်ယ့ၣ်ၡူးခရံာ်အတၢ်ကိးအီၤတဘျီဃီန့ၣ် သူၣ်ခုသးခုလီၤ. ဒီးဖဲန့ၣ်ဆၢကတီၢ်န့ၣ် စံၣ်လီၤဝဲလၢတၢ်သးခုအပူၤလီၤ. ဖဲန့ၣ်ဆၢကတီၢ်န့ၣ် အဝဲစံၣ်လီၤလၢတၢ်ဖီလာ်ဝံၤတဘျီဃီန့ၣ် တဲဝဲကစၢ်ယ့ၣ်ၡူးခရံာ်ဒ်လဲၣ်န့ၣ် ကွဲမုာ်ဝဲဒၣ်ကစၢ်ယ့ၣ်ၡူးခရံာ်လၢကလဲၤအိၣ်သကိးအီၤလၢအဟံၣ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် လဲၤပိာ်ဝဲဒၣ်စီၤစၤဃဲအခံလၢအဟံၣ် တဘျီဃီန့ၣ် အိၣ်သကိးအီသကိးတၢ်ဒီးကစၢ်ယ့ၣ်ၡူးခရံာ်, ဒီးဖဲန့ၣ်ဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်လၢတၢ်ချၢဒီးထံၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အိၣ်သကိးအီသကိးတၢ်ဒီးစီၤစၤဃဲ, ဒီးတဲဝဲဒၣ်လၢ တဲဝဲဒၣ်ကစၢ်ယ့ၣ်ၡူးခရံာ်လၢ စီၤစၤဃဲန့ၣ် မ့ၢ်ပှၤဃ့သွဲ, မ့ၢ်ပှၤထူးပှၤတီၤနီၤ, ဟးဃ့သွဲနီၤ, မ့ၢ်ပှၤအၢ မ့ၢ်ပှၤတၢ်ဒဲးဘးဖိသတးန့ၣ်နီၤ, ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်န့ၣ်နီၤ ဟဲအိၣ်သကိးအီၤ အိၣ်သကိးအီသကိးတၢ်လဲၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ စီၤစၤဃဲန့ၣ် နၢ်ဟူဝဲဒၣ် ပှၤဂီၢ်မုၢ်သ့ၣ်တဖၣ်တဲအီၤ, ဒီးဖဲန့ၣ်ဆၢကတီၢ်န့ၣ် ဖဲအိၣ်သကိးအီသကိးတၢ်ဝံၤအလီၢ်ခံန့ၣ်နီၤ အဝဲကွၢ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အမဲာ်, စံးဝဲလၢကစၢ်ဧၢ, ယကဟ့ၣ်ယတၢ်ထူးတၢ်တီၤတဝာ်ဆူပှၤဖှီၣ်ဖိယာ်ဖိအအိၣ်လီၤ. ဒီးယမ့ၢ်ဟံးန့ၢ်ပှၤတဂၤဂၤအတၢ်န့ၣ် ယကက့ၤဟ့ၣ်အီၤလွံၢ်ဆါန့ၣ်လီၤ. ယအၢၣ်လီၤလၢကစၢ်ဧၢ, အန့ၣ်သတးဒီး ကစၢ်ယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤလၢမုၢ်မဆါတနံၤအံၤန့ၣ်လီၤ. ယဟဲယဲဒ်သိးယကဃုက့ၤ ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်န့ၣ်လီၤ. ဖဲမုၢ်နံၤအဝဲန့ၣ်န့ၣ် စီၤစၤဃဲထံၣ်လီၤက့ၤအသး, ဒီးပီၢ်ယၢ်လီၤက့ၤအသးန့ၣ်, ဖဲစီၤစၤဃဲထံၣ်လီၤက့ၤအသးဒီးကစၢ်ယ့ၣ်ၡူးန့ၣ် အဝဲမ့ၢ်ပှၤလၢအတၢ်သူၣ်လီသးကွံအါ, ဒီးမ့ၢ်ပှၤတတီတလိၤတဂၤလီၤ. မ့မ့ၢ်ဖဲထံၣ်လိာ်အသးဒီးကစၢ်ယ့ၣ်ၡူးဝံၤန့ၣ်န့ၣ် အတၢ်အိၣ်မူလဲလိာ်က့ၤအသးဒိၣ်ဒိၣ်ကလဲာ်, ဒီးဟ့ၣ်က့ၤကျိၣ်စ့လၢအဟံးန့ၢ်ဆူၣ်လၢပှၤအိၣ်ခဲလၢာ်န့ၣ်လီၤ. လၢပတၢ်အိၣ်မူပူၤန့ၣ် ပမ့ၢ်အိၣ်မူဘၣ်ဒ်သိးဒီးစီၤစၤဃဲတဂၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ အပီၢ်ယၢ်လီၤက့ၤအသး, လဲလိာ်က့ၤပတၢ်အိၣ်မူ, ပကအိၣ်မူက့ၤလၢတၢ်အိၣ်မူအသီကိးဒံးနီၢ်ဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်သရၣ်မုၣ် Esther စ့လၢတဲပျးတၢ်တဲဖိန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢ ပတံၤသကိးမုၣ်ဘျုးဝါဖီန့ၣ်လီၤ. က ဘှ့ဧၢ, ပစံးဘျုးနၤဒိၣ်မးလၢနဟ့ၣ်ပဝဲဖိသၣ်တဖၣ် ဃုာ်ဒီးသရၣ်သရၣ်မုၣ် ဖံအဖု ဒီးတံတံညါညါ ဒီးမိၢ်ပၢ် ခဲလၢာ်ခဲလၢာ်အဂီၢ် တၢ်ဘျုးဒိၣ်မးလီၤ. တနံၤညါအံၤ ဖိသၣ်တၢ်ရဲၣ်တၢ်ကျဲၤတခါအံၤ ဝံၤဂ့ၤဂ့ၤအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ဒ်ပဝဲဖိသၣ်တဖၣ် အိၣ်ဒီးတၢ်နာ်လိာ်တၢ်သးစၢ် တၢ်ပာ်ကဲအဂီၢ်မၤစၢၤဘၣ်န့ၣ်တက့ၢ်. လၢခရံာ်အမံၤပဃ့နၤလီၤ ပၢ်သးဘိယွၤဧၢ, အၤမ့ၣ်.